လၢအဂ့ၤ ဒီပုၢ်ဝဲၢ်ကညီဖိကိးဒံကိးဂၤဒဲး တဂီၤကဒီး 29 သီ Happy Sunday တနံၤညါအံၤ အဝဲဒၣ်ဘၣ်ဃးလၢထံရူၢ်ကီၢ်သဲးအတၢ်ကစီၣ်လၢကီၢ်ကၠီၣ်တဲၣ်ပူၤ ထံဂ့ၢ်ကီၢ်ဂ့ၢ်လၢ government တကပၤ ဒီးလၢပှၤ ဆန္ဒပြ ပှၤပာ်ဖှိၣ်ထီၣ်သး ဒီးတီၣ်ဖျါထီၣ်အတၢ်ဘၣ်သးတကပၤန့ၣ် အဝဲဒၣ်ကွံာ်တ့ၢ်ဘၣ်စၢၤဝဲဒၣ်အ homework တခါ ဒီး government န့ၣ် ဟဲဖီၣ်ဆၢကဒါက့ၤအီၤတခါ, ပကလဲၤပဲာ်ထံနီၤဖးဘၣ်သကိးတၢ်ကစီၣ်လၢအကဲထီၣ်သးမဟါဒီးပိာ်ထွဲထီၣ်သးလၢတနံၤညါအံၤ, ဒ်သိးလၢဒီပုၢ်ဝဲၢ်ကညီဖိသ့ၣ်တဖၣ် အိၣ်လၢ ထံဂၤကီၢ်ဂၤမ့ၢ်ဂ့ၤ ဒီးအိၣ်လၢကီၢ်လါလၢကီၢ်ကၠီၣ်တဲၣ်မ့ၢ်ဂ့ၤ မ့ၢ်ကွၢ်ထွဲပိာ်ထွဲဝဲဒီး ကနၢ်ပၢၢ်အါထီၣ်ဝဲ အဝဲမ့ၢ်ကၠီဒံနိအတၢ်ပဲာ်ထံနီၤဖးန့ၣ်လီၤ. အဆိန့ၣ် ပကလဲၤကွၢ်ဝဲဒၣ်လၢပဒိၣ်တကပၤ ဟဲထီၣ်ကတိၤတၢ်ဒီးခံဂၤ, ဒီးလၢ opposition အခိၣ်တဂၤ, ပကိးမးလၢ หัวหน้าฝ่ายค้าน အဝဲဒၣ် ဘၣ်ဃးလၢ พรรคประชาชน တကပၤအတၢ်ထံၣ်, အဃိန့ၣ် ပှၤတၢတဂၤန့ၣ် ပာ်ဖျါထီၣ်ဝဲဒၣ်လၢ မတံၤ online နီၤ, 29 သီ တၢ်ဆၢကတီၢ်ဖဲမုၢ်ထူၣ် 12 နၣ်ရံၣ်တနံၤညါအံၤလီၤ. အဃိန့ၣ် ယဟဲပာ်ဖျါထီၣ်တၢ်ကစီၣ်ကဘဲးတစဲးဖိနီၤ, ဒီးပှၤအမံၤလၢ จิรายุ ห่วงทรัพย์ အမ့ၢ်မတၤတဂၤလဲၣ်နီၤ, အဝဲမ့ၢ်ဝဲဒၣ်ပှၤကတိၤစဲတၢ်လၢပဒိၣ်အိၣ်ဝဲဒၣ်လၢကီၢ်ခိၣ်အခီၣ်ထံးန့ၣ်လီၤ. ကၠီၣ်တဲၣ်သူတၢ်ကတိၤကိးဝဲ โฆษกรัฐบาล နီၤ, ปลุกพลังประชาชนต้านรัฐประหาร ซัดแกนนำม็อบ หวังอำนาจจากการล้มรัฐบาล အဝဲန့ၣ်စဲစဲလီၤ ဒီပုၢ်ဝဲၢ်သ့ၣ်နီၤ, တဲဝဲဒၣ်ပှၤကတိၤစဲတၢ် ပဒိၣ်ပှၤကတိၤစဲတၢ်တဂၤအံၤ အဝဲဒုးဟ့ၣ်ထီၣ်ဝဲတၢ်ထံၣ်လၢထံဖိကီၢ်ဖိသ့ၣ်တဖၣ် မ်ပကထီဒါသကိးတၢ်ဂုာ်ဆူၣ်တၢ်စိတၢ်ကမီၤလၢသုးတကပၤ, လီၤပျံၤဒိၣ်မး တၢ်ဂ့ၢ်မဟါ ဘၣ်တၢ်ပာ်တ့ၢ်က့ၤဝဲ homework တခါန့ၣ် နဆိကမိၣ်ကကတၢၢ် ဒီပုၢ်ဝဲၢ်တကတၢၢ်ဘၣ်, အဝဲကီၢ်ကၠီၣ်တဲၣ်ပံၤပူၤပံၤပူၤ, ထဲဝဲဒၣ်လၢ ဟူစ့တဂၤန့ၣ် အမ့ၢ်ထံကီၢ်လၢအတလဲၤထီၣ်လဲၤထီဘၣ်, အမ့ၢ်ထံကီၢ်လၢအဖီၣ်ယၢ်တဘ့ၣ်ဒီး မ့ၢ်ပှၤတဂၤလၢ ဟံးဆူၣ်ဝဲဒၣ်တၢ်စိတၢ်ကမီၤဒီး ပၢပြးဝဲအပှၤထံဖိကီၢ်ဖိန့ၣ် နးနးကျံၤကျံၤ ဘၣ်ဆၣ်သနာ်က့ အတၢ်စံးတၢ်ကတိၤဒီး အတၢ်ဒုးလၢ social media တခါန့ၣ် အိၣ်ဒီးအစိကမီၤမၤဘၣ်ထံးဝဲကီၢ်ကၠီၣ်တဲၣ် ဖးန့ၣ်လီၤ ပကတဲမး ဖးန့ၣ်လီၤ. ဆူမဲာ်ညါန့ၣ် ကွဲးလီၤဝဲ 29 6 လါ 2025 ပှၤမံၤလၢ จิรายุ ห่วงทรัพย์ န့ၣ်နီၤ, အဝဲဒၣ် โฆษกประจำสำนักนายกรัฐมนตรี အဝဲမ့ၢ်ပှၤကတိၤစဲတၢ် ဒီးတဲဝဲဒၣ်ဘၣ်ဃးလၢတၢ်အိၣ်ဖှိၣ်တၢ်ပာ်ဖှိၣ်သးလၢပှၤကမျၢၢ်သ့ၣ်တဖၣ်ဒီး ပှၤအခိၣ်အနၢ်သ့ၣ်တဖၣ်နီၤ, ယတတဲလၢမံၤဘၣ် မဟါယတဲမံၤဝံၤလံ, ဒီးလၢပူၤကွံာ်ဖဲမဟါန့ၣ် အတကမၣ်ဘၣ်, မ့ၢ်တၢ်ခွဲးတၢ်ယာ်လၢထံကီၢ်အတၢ်ဘျၢဖးဒိၣ်တဘ့ၣ်ဟ့ၣ်ဝဲတၢ်ခွဲးတၢ်ယာ်, ဘၣ်ဆၣ်သနာ်က့ တဲဝဲဒၣ်ပထံပကီၢ်လၢ အအိၣ်ဒီးလိၣ်ဒီးပာ်လၢ မ့ၢ် democracy န့ၣ် 93 နံၣ် တၢ်အိၣ်ဂၢၢ်ဆိးကျၢၤ, ဒီးပဘၣ်သဂၢၢ်ဝဲဒီးတၢ်သဂၢၢ်တကျၢၤဘၣ်ခီဖျိလၢသုးဟံးဆူၣ်တၢ်စိတၢ်ကမီၤဒီး ထံကီၢ်န့ၣ်က့ၤလီၤတသရူးက့ၤအလီၢ်ခံ အဂၢၢ် တၢ်သံကွၢ်အိၣ်ဒီးဂၢၢ် အခုၣ်ဧါ အခုၣ်, ဘၣ်ဆၣ်သနာ်က့ တၢ်ခးထီၣ်ခီၣ်ဆူ democracy လၢပှၤအါဂၤတၢ်ခွဲးတၢ်ယာ် ဒီးတၢ်လဲၤထီၣ်လဲၤထီန့ၣ် လီၤတထူၣ်မ့တမ့ၢ်ဘၣ်အိၣ်ပတုာ်ဃာ်ဝဲ ဖဲလၢသုးပၢတၢ်အစိၤသ့ၣ်တဖၣ်န့ၣ်လီၤ. ဒီးတကးဒံးဘၣ်စံးဝဲဒၣ်ပှၤတဒူၣ်ပှၤတဖု ပှၤတပူၤဘၣ်ဂၤဂၤ တမ့ၢ်ကိးဂၤဒဲးဘၣ်. အဝဲလဲၤထီၣ်ကတိၤတၢ်လၢ stage ဖီခိၣ်န့ၣ် သူၣ်ထီၣ်ဝဲတၢ်အဲၣ်ထံအဲၣ်ကီၢ်န့ၣ် အါတလၢလၢ အဲၣ်ဒိးထုးဃီၤဝဲဒၣ်သုးအတၢ်စိတၢ်ကမီၤလၢကသ့ဝဲပဒိၣ်တဖုအံၤ အတၢ်စိတၢ်ကမီၤန့ၣ်လီၤ. အဝဲမ့ၢ်တၢ်လၢအလီၤပျံၤလီၤဖုးလၢ ပကဘၣ်နီၤဆူၣ် ပကဘၣ်သုးက့ၤပလီၢ်ခံတဘျုးခါ တလိၣ်လိၣ်ပကဟဲတုၤဖဲအံၤ, ပမ့ၢ်ဝဲ ကီၢ်ကၠီၣ်တဲၣ်မ့ၢ်ဝဲထံကီၢ်တဘ့ၣ်လၢ အဆၢကတီၢ်လၢအ build ထီၣ်သး အ develop ထီၣ်အသးဖၢမုၢ်လီၤ. မ့မ့ၢ်တၢ်သ့တၢ်စိတၢ်ကမီၤမ့ၢ်ကဲထီၣ်သးန့ၣ် ထံကီၢ်ကဂုၤက့ၤဝဲအလီၢ်ခံန့ၣ် တဘျုးခါညါန့ၣ်လီၤ. ပှၤလၢ government အကျါလၢ เพื่อไทย အကျါခံဂၤတဂၤလၢဟဲထီၣ်ကတိၤတၢ် ပကိးမးအမံၤလၢ ဒါနုဖီနီၤ အဝဲဒၣ်န့ၣ် မ့ၢ်ဝဲဒၣ်ခွါဂဲၤဒိတဂၤလၢအမံၤဟူသၣ်ဖျါလၢအအဲၣ်ဝဲဒၣ်ဒီး ကိးစူဝနါလၢညါန့ၣ် ဒုးလၢပဒိၣ်ထီၣ်ခါဒုး ပှၤဒိၣ်တၢ်ဂ့ၤတပှၢ် အဝဲဒိတၢ်ဂီၤမူ အဝဲဒီးမ့ၢ်စးလဲၤခွါ အဝဲဒီးမ့ၢ်စးလဲၤမုၣ် ဘၣ်ဆၣ်သနာ်က့ခါအံၤ အဝဲဟးက့ၤကဲက့ၤဝဲဒၣ် စီၤစီၤတဂၤနီၤ လၢ party list တကပၤန့ၣ် ဒီးတဲဝဲဒၣ် အ เพื่อไทย အဖါတံၢ်န့ၣ် တူၢ်လိာ်တသ့ဘၣ် ဘၣ်ဃးလၢပှၤ ပာ်ဖျါထီၣ်သးတဒူၣ်အံၤ အဝဲထုးဃီၤဝဲဒၣ် ခံကီၢ် ဆူတၢ်ဂုာ်ဆူၣ်ဂ့ၤတၢ်စိတၢ်ကမီၤ ဒီးပှၤတဒူၣ်အမၤတၢ်န့ၣ် မ့ၢ်ပှၤတနၤ အဝဲဒၣ်ပဲာ်ထံနီၤဖးဝဲဘၣ် ဘၣ်မတၤဒ်လဲၣ် ကမၢကီၢ်ခိၣ်စံၣ်လီၤဒီး ကီၢ်ခိၣ်တစံၣ်လီၤ ယဟဲလၢထံဖိကီၢ်ဖိ ဃုထၢယၤ အဃိသတးန့ၣ် တၢ်မ့ၢ်တသ့တၢ်စိတၢ်ကမီၤဘၣ်န့ၣ် တအဲၣ်ဒိးစံၣ်လီၤဘၣ် တစံၣ်လီၤဘၣ်လီၤ. အဲၣ်ဒိးအိၣ်လိကတိၤဒီးနအိၣ်သ့လီၤ. မ့မ့ၢ်ပှၤတနီၤနီၤလၢအမဲာ်ဆှးဟီၣ်ကၢ်ဒ်သိးထံကီၢ်လဲၤထီၣ်လဲၤထီ ပတဲမးဒ်သိးလၢ South Korea မ့ၢ်ဂ့ၤ ဒ်သိးလၢ Japan မ့ၢ်ဂ့ၤန့ၣ် အဝဲသ့ၣ်တဖၣ်န့ၣ် တၢ်ဆီၣ်သနံးမ့ၢ်အိၣ်ကန့ၣ် အဝဲဟးထီၣ်ကွံာ်ဝဲတဘျီဃီ ဘၣ်ဆၣ်ကီၢ်ကၠီၣ်တဲၣ်တၢ်လီၤဆီ အိၣ်ထီၣ်ဝဲဒၣ်တဘျုးကပၤလၢပတဲအီၤတလၢာ်တကၠီလၢၤဘၣ် ပမ့ၢ်တဲန့ၣ် လၢနၣ်ရံၣ်မးတလၢာ်ဘၣ် တဘျုးကဆူးတဘျုးကပၤဝဲဒၣ်န့ၣ်လီၤ. တမ့ၢ်လၢ ယတနၢ်ပၢၢ်ဘၣ်မ့ၢ်ဘၣ် ဒီပုၢ်ဝဲၢ်နၢ်ပၢၢ် တဲတလၢာ်လၢၤဘၣ်. အါအါကဆူးတလၢနၤဧၢ တၢ်ဃုဘျုးဖှိၣ်ဒၣ်ဝဲ တၢ်ဘၣ်ထွဲဒီး Cambodia ဒီးအိၣ်လၢပဒိၣ်အပှၤတကပၤ ဒီးတၢ်လီၤဆံၣ်လီၤကီလၢတၢ်တဘၣ်ဂူာ်ဘၣ်ဂီၢ်ဘၣ် တၢ်ထီဒုၣ်ထီဒါ တၢ်ကွၢ်ဆၢၣ်မဲာ်လိာ်သးလၢ ဘျီၣ်ဒိၣ်အတၢ်အိၣ်ဖှိၣ်ပူၤဒီးအိၣ်ဝဲ တဘျုးမံၤတဘျုးမျိုး အဃိသတးန့ၣ် မ့ၢ်ချုးမး ကဟဲ ရဲၣ်လီၤပျးလီၤဃုာ်တၢ်ပၢတၢ်ပြး လၢကီၢ်ကၠီၣ်တဲၣ်အဂ့ၢ်ဒီး ယစံးဘျုးဒီပုၢ်ဝဲၢ်လၢအပိာ်ထွဲယၤစ့ၢ်ကီးဒီး နကညီဖိဒီပုၢ်ဝဲၢ်ကညီဖိကိးဂၤဒဲး မ့ၢ်ပိာ်ထွဲယၤန့ၣ် ကနၢ်ပၢၢ်ဝဲဒၣ်တၢ်ဂ့ၢ်လီၤတံၢ်လီၤဆဲး အါတက့ၢ်လၢ ယကတိၤတၢ်လၢကညီကျိာ် မ့မ့ၢ်လၢဒီပုၢ်ဝဲၢ်ကစၢၢ်ခိၣ်သ့ၣ်တဖၣ်န့ၣ် အကညီအဝီသရဲလၢယကတိၤန့ၣ် အနၢ်ဝဲပၢၢ်တပၢၢ်ဘၣ်နၤ တနီၤနီၤ တယာ်ဝဲတဘၣ်ဘၣ်. ဒ်သိးယတဲလၢကိးဘျီဒဲးန့ၣ် တဲဝဲဒၣ်ရၣ်ဒီး နတဲမ့ၢ်ပှၤကညီကျိာ် သးခီနတၢ်ခီဘၣ်ဘၣ်နီၤထံၣ်လဲၣ် အိၣ်က့ၤန့ၣ် အဃိသတးန့ၣ် ကညီ နမ့ၢ်ကညီဖိမ့ၢ်သ့ ဘၣ်မၤလိက့ၤကညီကျိာ် အတၢ်ကတိၤသ့ၣ်တဖၣ် ညီကကံးထံရူၢ်ကီၢ်သဲး ပကတဲဒီးတၢ်ဒိနီၤ တၢ်အိၣ်သး สถานการณ์ ထံရူၢ်ကီၢ်သဲး การเมือง တၢ်အိၣ်သး สถานการณ์ အဃိန့ၣ် မ့ၢ်နၢ်ပၢၢ်ယၤန့ၣ်န့ၣ် ပကကျိာ်ဒီးပကစၢ်လီၤအဃိသတးန့ၣ် ပဘၣ်ပာ်ဒိၣ်က့ၤအီၤစ့ၢ်ကီးန့ၣ်လီၤ. ဒါနုဖီဃီဒီးတဲဝဲဒၣ်နံၣ် 20 ပူၤကွံာ် ပဘၣ်သဂၢၢ်ဒီးတၢ်ဘၣ်ဒိဘၣ်ထံး သးသမူလၢလုၢ်ဒိၣ်ပှ့ၤဒိၣ်သ့ၣ်တဖၣ် ဘၣ်သံဝဲဒၣ်ဒီဒူၣ်ဒီထၢဖဲ သုးဂုာ်ဆူၣ်တၢ်စိတၢ်ကမီၤန့ၣ်လီၤ. ကျဲဟးထီၣ်န့ၣ်ကအိၣ်ဝဲနီၤ ဘၣ်ဆၣ်သနာ်က့ က့ၤကွၢ်ကဒီးဝဲတကပၤ ဖုစ့လိၣ်ဘၣ်တၢ်မနုၤလဲၣ်, လိၣ်ဘၣ်မၤလီၤပှီၢ်ဝဲပဒိၣ်တဖုအံၤ အဝဲသ့ၣ်န့ၣ် ဟူစ့တကပၤန့ၣ် အဲၣ်ဒိးကဒီးဝဲဒၣ်လၢပှၤပၢတၢ်ပြးတၢ်န့ၣ်လၢအမ့ၢ်သုး ရ့လိာ်သးကတိၤလိာ်သးတၢ်ညီတစဲး ဘၣ်မတၤဒ်လဲၣ်, အဝဲတၢ်ပၢတၢ်ပြးမ့ၢ်တၢ်ဟံးဆူၣ်ဝဲတၢ်စိတၢ်ကမီၤ, ဒီးအမ့ၢ်ဝံၤဒီးထံဖိကီၢ်ဖိကဝံၤဝဲဒၣ်စ့ၢ်ကီးန့ၣ်လီၤ. အဝဲဒၣ်တၢ်ဂ့ၢ်တၢ်ကျိၤတခါတကတၢၢ်ဒံးဘၣ်နီၤ. ပကပိာ်ထွဲဒံး ဘၣ်မတၤဒ်လဲၣ် မဟါပာ်ပတုာ်က့ၤဝဲ ကၠးသူဖီ ပာ်ပတုာ်က့ၤဝဲဒီးမၢဝဲဒၣ် ပှၤက့ၤလၢဟံၣ်လၢဃီ ဒီးမ့ၢ်စးထီၣ်ကဒီးတဘျီန့ၣ် အဝဲဒၣ်ကကွဲမုာ်ကဒီးဝဲလၢ social media ပူၤ ဒီးကစးထီၣ်ဒီးဝဲတၢ်ဂ့ၢ် ဖဲတထံၣ်ဃီ 24 နၣ်ရံၣ်အတီၢ်ပူၤတဲဘၣ် ဖဲတထံၣ်ဃီကီၢ်ခိၣ်ကဘၣ်ဟးထီၣ်ကွံာ် ကီၢ်ခိၣ်တဟးထီၣ်ကွံာ်ဘၣ် no way နီၤ. Okay, မ့မ့ၢ်ဒ်န့ၣ် ယကက့ၤကတိၤ ကဒီးလၢဘၣ်ဃးလၢ ฝ่ายค้าน အတၢ်ပာ်သူၣ်ပာ်သးနီၤ, ฝ่ายค้าน number 1 number 1 နီၣ်ဂံၢ် 1 န့ၣ် မ့ၢ်ဝဲဒၣ် People's Party အခိၣ်န့ၣ်မ့ၢ်ဝဲ ณัฐพงษ์ เรืองปัญญาวุฒิ နီၤ, အဝဲဒၣ်ဘၣ်တၢ် ဟ့ၣ်အီၤတၢ်ဆူးနီၣ်ကွဲးနီၣ် ဒီးဘၣ်တၢ်ပာ်ဂၢၢ်ပာ်ကျၢၤလၢတၢ်ဒိၣ်စီၤပၤဆဲးလၢ နမ့ၢ်ဝဲဒၣ် opposition အခိၣ်တဂၤ လၢက သမံသမိး ဒီးထုးဖျါထီၣ်ဝဲဒၣ်ပဒိၣ်အတၢ်လၢအတဘၣ်ဘၣ်သ့ၣ်တဖၣ်န့ၣ်လီၤ. အဃိသတးန့ၣ် ณัฐพงษ์ เรืองปัญญาวุฒิ န့ၣ် အဝဲဒၣ်ဟဲထီၣ်ကတိၤဝဲဒ်အမ့ၢ် สส ฝ่ายค้าน တဂၤအသိး အဝဲစံးဝဲဒၣ် သးတြီဆၢသပှၢ်တၢၢ်သးတထံၣ်ဃုာ်စ့ၢ်ကီးဘၣ်လၢ ကပျဲသုးဟဲဖီၣ်တၢ်စိတၢ်ကမီၤ ဘၣ်မနုၤလဲၣ်သုးန့ၣ် ကပၢၤထံကီၢ်န့ၣ် အဝဲမၤမူဒါဂ့ၤလံ ထံဆးလံ ဒီးတၢ်သံကွၢ်အိၣ်ထီၣ်ဝဲ ပဝဲကိးဂၤဒဲး ပအဲၣ်ပထံပကီၢ် ပသးမုာ်တၢ်လၢ ပကအိၣ်ဒီးထံကီၢ် ဒီးပသးဟ့စ့ၢ်ကီး Cambodia လၢ အကဟဲဂုာ်န့ၢ်ကီၢ်ကၠီၣ်တဲၣ်န့ၣ်လီၤ. ကျဲဟးထီၣ်န့ၣ် တမ့ၢ်လၢကဘၣ်ဂုာ်ဆူၣ်တၢ်စိတၢ်ကမီၤဒီး သုးကပၢၤတမ့ၢ်ဘၣ်. တၢ်ခဲလၢာ်ခဲဆ့အိၣ်ဒီးအဂ့ၢ်အကျိၤအလုၢ်အပှ့ၤ အခီၣ်ထံးန့ၣ် Move Forward မ့ၢ်ဂ့ၤ People အဖးလၢအခါအံၤမ့ၢ်ဂ့ၤ အိၣ်ဒီးတၢ်မုၢ်လၢ်တီၢ်ပာ် ဒီးမၤတၢ်အၢၣ်လီၤအီလီၤဒီး ဖုၣ်ထါအဖးတံၢ်န့ၣ် တမၤသကိးတၢ်တထုးဃီၤသုးဟဲဘၣ်ထွဲဒီးထံရူၢ်ကီၢ်သဲးဘၣ်. ဘၣ်ဆၣ်သနာ်က့ ပှၤလၢအယီၤကဒါနီၣ်ထီဘိ ယီၤကဒါဘီဒီး မၤကမၣ်တၢ်အၢၣ်လီၤဒီး ဘျံးကဒါဝဲဒၣ် opposition လၢအန့ၢ်မးအါကတၢၢ်န့ၣ် ဟးရဲၣ်ဟးကျဲၤ ဝဲဒ်သိးပှၤသုတဖီၣ်လီၤစုဒီး Move Forward ဒီး opposition အဖးဘူၣ်ဘၣ်န့ၣ် ထးစံးအတၢ်ရဲၣ်တၢ်ကျဲၤခဲလၢာ် အခါအံၤလီၤဘၣ်က့ၤလၢတၢ်ကီတၢ်ခဲအဆၢကတီၢ် အဝဲသ့ၣ်နီၣ်ထီၣ်က့ၤဝဲ opposition တဖုအံၤလၢ အတၢ်လဲၤကျဲန့ၣ် ဂၢၢ်ဂၢၢ်တပၢၢ်လဲၤဝဲဒၣ် တကဒံကဒါဘၣ်. အတၢ်ပညိၣ်ကွၢ်စိမ့ၢ်ဝဲဒၣ်တၢ်ဒုးလဲၤထီၣ်လဲၤထီၣ်ကၠီထီၣ် ကီၢ်ကၠီၣ်တဲၣ်ကယီကယီဆူ democracy လၢတၢ်လၢတၢ်ပှဲၤ လၢအအိၣ်ဒီးလိၣ်ဒီးပာ်န့ၣ်လီၤ. အဃိသတးန့ၣ် တၢ် အဝဲဒၣ်အံၤ ပကထံၣ်ဘၣ်တၢ်လီၤဆီအိၣ်ခံခါ, တၢ်လီၤဆီခံခါ တၢ်တၢတခါ တမ့ၢ်ယဃုထီၣ်ဖးနီတဖၣ်ဘၣ်နီၤ. တၢ်လီၤဆီန့ၣ်မ့ၢ်ဒၣ်ပှၤလၢအအိၣ်ဒီးတၢ်ပာ်လီၤသးလီၤတံၢ်လီၤဆဲး ကတိၤလီၤတၢ်လၢကီၢ်ကၠီၣ်တဲၣ်ပူၤ မ့ၢ်ဝံၤလီၤ မၤထွဲဝဲ, အဝဲတဖုကတိၤလီၤတၢ်ဒီး တမၤထွဲဝဲဘၣ်. ပကထံၣ်အီၤကြၢးကလာ် ပှၤစၢၤသွဲၣ်သီ လၢမုၢ်မဆါတနံၤညါ ကွၢ်ဝဲဖျါလီၤ တလိၣ်ပတဲအါလၢၤဘၣ်. အဃိသတးန့ၣ် အဝဲသ့ၣ်ပာ်လီၤသးလၢ တဆီၣ်ထွဲဝဲဒၣ်တၢ်ဂုာ်ဆူၣ်တၢ်စိတၢ်ကမီၤဘၣ် ဒီး တဟံးဝဲဒၣ်ပှၤလၢအဒိၣ်စိဒိၣ်ကမီၤလၢဘၣ်ဃးလၢ သုးမုၢ်ဒိၣ်အပှၤလၢအအိၣ်လၢ တၢ်လီၢ်ခံလၢကးလးကါလီၢ်ခံလၢဒိၣ်စိဒိၣ်ကမီၤ ကဟဲမၤသကိးတၢ်လၢထံရူၢ်ကီၢ်သဲးဘၣ်. အဝဲဒၣ်မၤဝဲဒီးဒါလီၤကျဲလဲၤဝဲဒၣ်လိၤလိၤ. မ့မ့ၢ်ဖုၣ်ထါန့ၣ် တၢ်လီၤဘၣ်ကီဘၣ်ခဲလၢအဂီၢ် မုၢ်မဆါတနံၤညါ အဝဲဒၣ်ဘှီက့ၤဝဲတသ့လၢၤဘၣ်. ပကက့ၤကွၢ်ကဒီးတၢ်ကတိၤဆါလၢ opposition တကပၤတအိၣ်ဘၣ်, တကတိၤဆါဝဲသ့ၣ်ဘၣ်. မ့မ့ၢ်တခီပကွၢ်လၢဖံထါအတၢ်ကတိၤဟ့ၣ်ဂံၢ်ဟ့ၣ်ဘါစ့ၢ်ကီး ကီၢ်ခိၣ်ဖဲထီထါ ဘှၣ်လီၤကယီယီ မၤကယီယီ, တၢ်လၢအဂ့ၤကတၢၢ်န့ၣ် မ့ၢ်ဝဲဒၣ် တၢ်ဟ့ၣ်လီၤက့ၤတၢ်စိတၢ်ကမီၤလၢထံဖိကီၢ်ဖိစုပူၤ ဒီးထံဖိကီၢ်ဖိန့ၣ် ကဃုထၢထီၣ်ကဒီးဝဲလၢအသီ နအိၣ်ဒီးတၢ်ခွဲးတၢ်ယာ်လၢ နကလီၤခီၣ်ယွ့ကဒီးသးန့ၣ်လီၤ. ဘၣ်ဆၣ်သနာ်က့ အပၢ်လၢအိၣ်လၢတၢ်လီၢ်ခံန့ၣ် အတၢ်ဆိကမိၣ်ဒ်လဲၣ် ပတသ့ၣ်ညါဘၣ်, တၢ်ကီတၢ်ခဲဟဲဘၣ်ထံးအီၤ, ဒုၣ်ဒါန့ၣ်မ့ၢ်ဒၣ်တၢ်ပှၤလၢအအိၣ်ဒီးဆ့ကူဆ့ကၤဒီးအတစံးမၤပာ်လၢ အိၣ်ဒီးတၢ်စုတၢ်ကဝဲၤသ့ၣ်တဖၣ်န့ၣ်လီၤ. အဝဲလဲၤပိာ်ဝဲမုၢ်တနံၤ အတၢ်တတီဒီးစ့ၢ်ကီးဘၣ်န့ၣ်လီၤ. ယကတဲပာ်စၢၤပှဲၤအံၤလီၤ ဒီပုၢ်ဝဲၢ်သးတချုးညါန့ၣ်လီၤ. အိၣ်ဆူၣ်အိၣ်ချ့လဲၤထီၣ်လဲၤထီ ဆူတၢ်မၤနၢၤဖီတၢၣ် ပှဲၤဒီးတၢ်ယူးယီၣ်ပာ်ကဲ.